ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါဒုး ဖဲထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခဲအံၤဒုး ဒ်ပသ့ၣ်ညါအသိးလီၤ. လၢကညီဟီၣ်ကဝီၤပူၤဒီးတၢ်လၢဘံဘူအါကတၢၢ်မ့ၢ်နီၤ, တၢ်လၢဒုးလီၤမၢ်က့ၤ ကၠၢဖၠး အတၢ်ဂ့ၢ်ဒီးတၢ်ဂ့ၢ်လၢဖျါထီၣ်ခဲခဲဖျိဖျိဖျါဖျါဒုး အါတက့ၢ်မ့ၢ်ဝဲဒၣ် ဘၣ်ထွဲဝဲဒၣ်လၢ BGF ခံဖုအတၢ်ဘၣ်ဂ့ၤဂုာ်နီၤ, ခီပညီ BGF ဒီး BGF ခွဲးထွဲးလၢကိးလီၤသးလၢ KNA အတၢ်ဂ့ၢ်သ့ၣ်တဖၣ်ဒီး တၢ်ကစီၣ်ဟဲထီၣ်ဒီဒူၣ်လီၤ. ဒီးဒီပုၢ်ဒီဝဲၢ်တနီၤနီၤဟဲဆှၢန့ၢ်အတၢ်ဂ့ၢ်လၢပှၤတဂၤ note ထံးအတၢ်ကွဲးသ့ၣ်အိၣ်တနီၤမ့ၢ်နီၤ, တဲဝဲလၢအတၢ်ခးလိာ်သး တၢ်ဒုးကဲထီၣ်တၢ်လီၢ်ဖဲန့ၣ်ဖဲန့ၣ်, ဘၣ်ဆၣ်သနာ်က့ တၢ်ဂ့ၢ်သ့ၣ်တဖၣ်လၢယဃိထံန့ၣ် တမ့ၢ်နီတတီၤဒံးဘၣ်နီၤ, တၢ်ခးလိာ်သးပတီၢ်တအိၣ်နီတခါဒံးဘၣ်. ဒီးတၢ်ပာ်ဖှိၣ်ဘၣ်ဃးလၢဒုးယၤဂ့ၢ်ဝီလၢသုးက့နွံတကပၤစ့ၢ်ကီးဒ်န့ၣ်အီၤဒုဒီး တဆံးတက့ၢ်ဒုးအိၣ်ဒုးအိၣ်မ့ၢ်နီၤ, သနာ်က့လၢကဟူးဂဲၤကဒုးတၢ်ဖျိဖျိဖျါဖျါဒ်ဒုးတအိၣ်စ့ၢ်ကီးဘၣ်. ဒီးတၢ်ဂ့ၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်တနံၤညါအီၤဒုန့ၣ် မ့ၢ်ဝဲတၢ်ဂ့ၢ်ခံခါလၢယထၢပာ်ဝဲဒၣ်န့ၣ် ခီပညီတၢ်ဂ့ၢ်လၢအလီၤတံၢ်အီၤဒုန့ၣ် လၢဝ့ၢ်ဖၣ်အၣ်ဒီးအဝဲရၤမတံအဝ့ၢ်ခံဝ့ၢ်အဘၢၣ်စၢၤအီၤဒုန့ၣ် ပသ့ၣ်ညါလၢသုးမီၤစိရိၤဒီး BGF လၢအအိၣ်တ့ၢ်သ့ၣ်တဖၣ် ဒီး BGF လၢအခွဲးထွဲးသးလၢအကိးလီၤသးလၢ KNA အဘၢၣ်စၢၤဒု တၢ်ဘၣ်ဂ့ၤဂုာ်အိၣ်ထီၣ်ဝဲတဆံးတက့ၢ်ဒီး တၢ်ဒုးကဲထီၣ်တၢ်တံာ်တာ်လၢကမျၢၢ်သ့ၣ်တဖၣ်အကျါအိၣ်ထီၣ်ဝဲတၢ်ဂ့ၢ်တခါ ဒီးတၢ်ကစီၣ်လၢခံခါတခါန့ၣ် ဘၣ်ထွဲဘၣ်ဃးဝဲလၢသုးက့သၢဟီၣ်ကဝီၤပူၤ ပသ့ၣ်ညါလၢသုးမီၤစိရိၤ အပှၤဟဲပာ်လီၤအါထီၣ်ကဒီးတၢ်စုကဝဲၤသၢဂၤအဂ့ၢ် ပသ့ၣ်ညါလၢ KNU page တဖၣ်အတၢ်ကွဲးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢကညီကျါလၢကီၢ်ပူၤတပၤဒီးကမ့ၢ်ဝဲတၢ်ဂ့ၢ်ခံခါအံၤ ဒီးခဲအံၤဒ်အံၤ ပသ့ၣ်ညါအသိးထံကီၢ်တၢ်ကစီၣ်လၢ ဟီၣ်ခိၣ်ချၢခဲလၢာ်မံၤဟူသၣ်ဖျါဒိၣ်ကတၢၢ် ပသ့ၣ်ညါလၢကီၢ်အမဲရကၤ သုးမုၢ်သ့ၣ်တဖၣ်လဲၤဖီၣ်ဝဲဒၣ် Venezuela အကီၢ်ခိၣ်နီၤ မ့ၢ်ဝဲဒၣ် အာဏာရှင် မ့ၢ်နီၤ, ခီပညီ ပိၢ်စၢ်ဒ်သိးမ့ၢ် online stand န့ၣ် ဘၣ်တၢ်လဲၤဖီၣ်ဝဲဒၣ်န့ၢ်လံမ့ၢ်နီၤ. ဒီးပသ့ၣ်ညါလၢအဝဲ ခီဖျိလၢအဝဲသူဝဲတၢ်စုဆူၣ်ကီၢ်တကးထံဖိကီၢ်ဖိကမျၢၢ် ပတဲလၢအဖုၣ်လီၤမ့ၢ်နီၤ. ဒီးပသ့ၣ်ညါလၢကီၢ်အမဲရကၤစ့ၢ်ကီးအထံဖိကီၢ်ဖိလၢအအိၣ်လၢ Venezuela ထံဖိကီၢ်ဖိသ့ၣ်တဖၣ်သူၣ်ခုသးခုဒိၣ်မး ခီဖျိလၢ အဝဲဒၣ်သုးဟံးဆူၣ်တၢ်စိတၢ်ကမီၤကီၢ်ခိၣ်လၢအတီၣ်ထီၣ်အသးတဂၤအံၤမ့ၢ်နီၤ ဘၣ်တၢ်ဖီၣ်အီၤလံမ့ၢ်နီၤ ဘၣ်တၢ်လဲၤဖီၣ်အီၤဒီးအမါသ့ၣ်တဖၣ်ခဲလၢာ်ဒ်န့ၣ်. သနာ်က့ဒီးတၢ်ဂ့ၢ်ဒုးကွဲးလီၤအသးဒုးဟဲထီၣ်လၢ page ဒီဒူၣ်ဒီထၢလီၤနီၤ ဟဲရၤလီၤအသးဒ်န့ၣ် ဘၣ်ဆၣ်သနာ်က့ဒီး လၢကီၢ်အမဲရကၤစ့ၢ်ကီး အမဲရကၤကိတိာ်ခိၣ်ကျၢၢ် အဝဲ Trump စ့ၢ်ကီး ဘိးဘၣ်ရၤလီၤဝဲစ့ၢ်ကီး ဒီးပကထံၣ်ဘၣ်စ့ၢ်ကီးလီၤ လၢ video လၢအဖုၣ် ဖဲမဟါကတနၤ တၢ်ကဲထီၣ်သးလၢ Venezuela အကီၢ်ပူၤဖဲန့ၣ် ပှၤလဲၤနုာ်လီၤဝဲဒၣ် အမဲရကၤသုးလဲၤနုာ်လီၤဒီးသုးမုၢ်သံၣ်ဘိ ခးဃီၤသုး ခးဃီၤဝဲကျိဖးဒိၣ်ကဘီထံးသ့ၣ်တဖၣ်လၢသုးတၢ်လီၢ်သ့ၣ်တဖၣ်အိၣ်ဝဲအဂ့ၢ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ ပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢကညီတကပၤဒီပုၢ်ဒီဝဲၢ်မ့ၢ်နီၤ. အဃိသတးဒီး ဒီပုၢ်ဒီဝဲၢ်မိၢ်ပၢ်သရၣ်သမါကၠီနီၢ်ပူၣ်ဝဲခဲလၢာ်ခဲဆ့ အဝဲဒိးစံးပျံၤသီခဲလၢာ်မ့ၢ်နီၤ. ပထံၣ်လိာ်ကဒီးသးလၢတၢ်ကစီၣ်လၢတဟါညါအံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. မီၤစိရိၤစုတီၤဖီလာ်လၢအမ့ၢ်ဝဲဒၣ် သုးပၢၤကီၢ်ဆၢလၢဘၣ်တၢ်ပာ်လီၤလၢကညီကီၢ်စဲၣ်ဟီၣ်ကဝီၤပူၤသ့ၣ်တဖၣ်လၢအမ့ၢ်ဝဲ BGF လၢအမ့ၢ်ဝဲဒၣ် BGF လၢအအိၣ်တ့ၢ်ဒီးဆဲးလဲၤဃုာ်တၢ်ဒီးသုးမီၤစိရိၤဒီး BGF ခွဲးထွဲး လၢအကိးလီၤသးလၢ KNA ခံဖုအံၤအဘၢၣ်စၢၤန့ၣ် တဲဝဲဒၣ်တၢ်ဖ့ၣ်ဆၢအိၣ်ထီၣ်တဆံးတက့ၢ် ဒီးဒုးယၤပတီၢ်ဒုးတအိၣ်တုၤဝဲဒံးဘၣ်န့ၣ်လီၤ. တၢ်ဂ့ၢ်န့ၣ်ဒ်အံၤ ဆၢကတီၢ်ဖဲအပူၤကွံာ်အခါန့ၣ် ဝ့ၢ်ဖၣ်အၣ်န့ၣ် တဲဝဲဒၣ် တၢ်ကဲထီၣ်သးလၢဝ့ၢ်ဖၣ်အၣ်မ့ၢ်နီၤ ခီပညီနီၤ လၢကညီကီၢ်စဲၣ်ဝ့ၢ်ဖၣ်အၣ်အပူၤန့ၣ် BGF ဖီၣ်သမံသမိးဝဲပှၤကမျၢၢ် ဒီးမ့မ့ၢ်လၢဝ့ၢ်ဖၣ်အၣ်အချၢတခီဒုန့ၣ် BGF ခွဲးထွဲး KNA တကပၤအီၤဒုန့ၣ် သမံသမိးဝဲကမျၢၢ်အိၣ်ဝဲဒၣ်ဒ်န့ၣ်န့ၣ်လီၤ. ဆၢကတီၢ်ဖဲအပူၤကွံာ်အခါန့ၣ် တၢ်သ့ၣ်ညါဝဲလၢဝ့ၢ်ဖၣ်အၣ်အပူၤန့ၣ် အိၣ်ဒၣ်ထဲသုးမီၤစိရိၤဆီလီၤဝဲ gate တဖၣ်ဒီး ဟးဖီၣ်ကမျၢၢ် ဟးသမံသမိးကမျၢၢ်အိၣ်ဝဲအဂ့ၢ်န့ၣ် ပှၤသ့ၣ်ညါပာ်ဝဲဒၣ်န့ၣ်လီၤ. ဒီးကမျၢၢ်သ့ၣ်တဖၣ်စံးဝဲအသိးန့ၣ် သ့ၣ်ညါဘၣ်န့ၣ်လီၤ. စးထီၣ်ဖဲလါ January ထီၣ်ဝဲဒၣ် 1 သီ 2026 အနံၤန့ၣ် တၢ်အိၣ်သးတခါအဖီခိၣ်ဝံၤ အဝဲစးထီၣ်လၢဝ့ၢ်ဖၣ်အၣ်ပူၤဒီး အဝဲလူၢ်ပျဲၢ်ကျဲဖးဒ့လၢဝ့ၢ်ဖၣ်အၣ် ကျဲက့ၤဃီၤဆူလူၢ်ပျဲၢ်တကပၤန့ၣ် ဖဲန့ၣ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢ အဝဲ ပသ့ၣ်ညါဘၣ်ဒၣ်လၢ အဝဲကျဲဖးဒ့ကျဲဟီၣ်ကဝီၤပူၤသ့ၣ်တဖၣ်န့ၣ် BGF ဒီးသုးမီၤစိရိၤတဖၣ်ပာ်ဖှိၣ်ထီၣ်အသးဒီး သမံသမိးတၢ်အါထီၣ်ဝဲဒၣ်န့ၣ်လီၤ. ဟီၣ်ကဝီၤတၢ်လီၢ်လၢအဝဲသ့ၣ် gate သမံသမိးတၢ်လီၢ်တဖၣ်န့ၣ် ဟးကျးလီၤဝဲတၢ်ပနီၣ်ဒုးအိၣ်ဝဲကသံၣ်အလွဲၢ်လါဒီးအဂီၢ်, ဒီးအဝဲသ့ၣ် စုလိၤစ့ၢ်ကီးဘံဝဲဒၣ်တၢ်ပနီၣ်အဂီၢ်ဒီးအလါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လၢ KNA လၢအမ့ၢ်ဝဲ BGF ခွဲးထွဲးတကပၤဒုးတထံၣ်နီတဂၤဘၣ်, လၢဝ့ၢ်ဖၣ်အၣ်ပူၤဒုးတအိၣ်နီတဂၤဒံးဘၣ်, တထံၣ်အတၢ်ပနီၣ်စ့ၢ်ကီးဘၣ်န့ၣ်လီၤ တဲဝဲဒၣ်. ဆၢကတီၢ်ဖဲပူၤကွံာ်ဝ့ၢ်ဖၣ်အၣ်အပူၤန့ၣ် ကျဲဖးဒ့တဖၣ်န့ၣ် အါတက့ၢ်အိၣ်ဒၣ်ထဲသုးမီၤစိရိၤ ဒီးမီၤစိရိၤပၢၤကီၢ်သ့ၣ်တဖၣ်လီၤ. ဆၢကတီၢ်ခဲအံၤပာ်ဖှိၣ်ထီၣ်အသးအါဖု ဃုာ်ဝဲဒၣ်ဒီး PC, ပၣ်ဃုာ်စ့ၢ်ကီးဝဲဒၣ်ဒီး BGF ဒီးသုးမီၤစိရိၤသ့ၣ်တဖၣ်သမံသမိးသကိးတၢ်န့ၣ်လီၤ. တၢ်ဂ့ၢ်အံၤ ပှၤဖၣ်အၣ်ဝ့ၢ်ဖိတဖၣ်စံးဝဲဒၣ်ဒီး တဲဝဲဒၣ်ဒ်အံၤ, သုးမီၤစိရိၤဒီး BGF ပာ်ဖှိၣ် gate တဖၣ်အံၤ အါတက့ၢ်သမံသမိးဝဲကါလၢ အလဲၤထီၣ်လၢကီၢ်ဆၢလၢကၠီၣ်တဲၣ် ဒီး ကီၢ်သူလ့ၤကီၢ်ဆၢတကပၤဝံၤ ဟဲက့ၤနုာ်လီၤလၢဝ့ၢ်ဖၣ်တဖၣ်ဝံၤ အဝဲသ့ၣ်သမံသမိးဝဲဒၣ်ကါသ့ၣ်တဖၣ်အပူၤန့ၣ် မ့ၢ်ထံၣ်န့ၢ်ဝဲဒၣ်ကၠီၣ်တဲၣ်တၢ်ဖိတၢ်လံၤ ခီပညီယိၤပနံာ်တၢ်ကါ တၢ်ဖိတၢ်လံၤသ့ၣ်တဖၣ်န့ၣ် အဝဲသ့ၣ်ဖီၣ်ဝဲ ဒီးကါကဆၣ်စ့ၢ်ကီးဘၣ်တၢ်ဖီၣ်ဝဲ ဒီးကါသ့ၣ်တဖၣ်န့ၣ် အဝဲသ့ၣ်သ့ကွံာ်ဝဲဒၣ်ပတီၢ်အိၣ်ဒၣ်လဲာ်န့ၣ် အိၣ်ဝဲဒၣ်စ့ၢ်ကီးလီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် မ့မ့ၢ် ဆိုင်ကယ်သ့ၣ်တဖၣ်ဒုန့ၣ် အဝဲသ့ၣ်အိးထီၣ်ဝဲအခံမ့ၢ်နီၤ, ခီပညီ ဆိုင်ကယ်ဒု အခံဝဲအိးထီၣ်သုထံၣ်လီၤမ့ၢ်နီၤ, ဖဲအဘူးလီၤသိလီၢ်န့ၣ် ဖဲန့ၣ်ဒီးသမံသမိးဝဲဒၣ်ဟးသမံသမိးခွဲးခွးတၢ်ဒ်န့ၣ်အိၣ်ဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤ ဒ်တၢ်သ့ၣ်ညါဝဲဒၣ်အသိး BGF န့ၣ် အတၢ်နဲၣ်ဒု ဟီၣ်ကဝီၤသုးဟီၣ်ကဝီၤန့ၣ် အိၣ်ဝဲဒၣ်လွံၢ်ဘ့ၣ်မ့ၢ်နီၤ, ဒီးတၢ်နဲၣ်တ့ၢ်လၢအမ့ၢ်ဝဲ ဘၣ်တၢ်ပၢဆှၢအီၤလၢ သ့စီၤမ့, ဒီးတၢ်နဲၣ်လွံၢ် ဘၣ်တၢ်ပၢဆှၢအီၤလၢ မီၢ်သိး, BGF အဝဲသုးဟီၣ်ကဝီၤခံခံဘ့ၣ်အံၤန့ၣ် ဒီးအဝဲပသ့ၣ်ညါလၢ အဝဲသ့ၣ်ခံဘ့ၣ်အံၤန့ၣ် အိၣ်ဂဲၤဆၢထၢၣ်ဝဲလၢသုးမီၤစိရိၤတကပၤဒီး မ့မ့ၢ်တၢ်နဲၣ်နံၣ်ဒီးတၢ်နဲၣ်သိ ခီပညီ တ့ဝ့ဒီးဆံၣ်သူ အပှၤတခီဒုန့ၣ် ခွဲးထွဲက့ၤအသးဒီးကိးလီၤအသးလၢ KNA န့ၣ်လီၤ. ဆၢကတီၢ်ခဲအံၤဒု ဖျါလီၤဂာ်လၢ BGF သ့ၣ်တဖၣ်ခံဖုအဘၢၣ်စၢၤအံၤ စးထီၣ်ဖဲလူၢ်ပျဲၢ်ဒီး စးထီၣ်ဖဲလူၢ်ပျဲၢ် ခီပညီ BGF အဝဲလၢအအိၣ်တ့ၢ်လၢသုးမီၤစိရိၤတကပၤခံဖုန့ၣ်မ့ၢ်နီၤ, စးထီၣ်ဖဲလူၢ်ပျဲၢ် စလးလဲၤလၢဝ့ၢ်ဖၣ်တကပၤန့ၣ် BGF တၢ်နဲၣ်တ့ၢ်ဒီးတၢ်နဲၣ်လ့လၢအမ့ၢ်ဝဲသ့စီၤမ့ ဒီးမီၢ်သိ အပှၤသ့ၣ်တဖၣ် အိၣ်တ့ၢ်ဝဲဖဲန့ၣ်ဒီး ဟံးဝဲတၢ်ဘံၣ်တၢ်ဘၢ ဆၢကတီၢ်ခဲအံၤဒ်သ့ၣ်ညါအသိး သ့စီၤမ့ ကၠၤအ့ မီၢ်သိးအပှၤသ့ၣ်တဖၣ်န့ၣ် ဃုဂဲၤသကိးဒီးသုးမီၤစိရိၤ ဒီး DKBA ပိာ်ပံၣ်အပှၤသ့ၣ်တဖၣ်န့ၣ် ဃုဂဲၤဝဲလၢဖၣ်အၣ်တကပၤ အါထီၣ်ဝဲဒၣ်န့ၣ်လီၤ. လၢဟီၣ်ကဝီၤအချၢဒ်အမ့ၢ်ဝ့ၢ်ဖၣ်အၣ်ကပိာ်ကပၤမ့ၢ်ဂ့ၤ, မၠၣ်ဝတံၤဝ့ၢ်ကပိာ်ကပၤ ဝ့ၢ်ခံဖျၢၣ်ကပိာ်ကပၤတခီဒ်န့ၣ် BGF ခွဲးထွဲ KNA တဖၣ် ကဝီၤတံၢ်ဃာ်ဝဲအက့ၢ်အဂီၤဖျါဒ်န့ၣ်အသိးအိၣ်ဝဲဒၣ်န့ၣ်လီၤ. ဝ့ၢ်ဖၣ်အၣ်ဒီးမၠၣ်ဝတံၤအဝ့ၢ်အဘၢၣ်စၢၤ ဆၢကတီၢ်ခဲအံၤ BGF သုးမီၤစိရိၤ DKBA ပိာ်ပံၣ်အဖွဲ့သ့ၣ်တဖၣ်န့ၣ် အိၣ်ဆီလီၤအသး ဂ့ၤ ပာ်ဖှိၣ်သးဂ့ၤအိၣ်ဝဲဒၣ်အသိး KNA လၢအမ့ၢ်ဝဲ BGF ခွဲးထွဲအဂ့ၤနာ်က့အိၣ်ဝဲအသိး ဒ်န့ၣ်အသိးတၢ်ဘၢၣ်စၢၤစ့ၢ်ကီး KNLA PDF တၢ်ပၢၢ်ဆၢသုးပာ်ဖှိၣ်တၢ်သမံသမိးအလီၢ်စ့ၢ်ကီးအိၣ်ဝဲလီၤ. ဒီးဘၣ်ဃးလၢတၢ်ဂ့ၢ်ဝဲအံၤ တၢ်ဘၢၣ်စၢၤဟီၣ်ကဝီၤဝဲန့ၣ် တဂၤလၢတၢ်လီၢ်တတီၤဘၣ်တတီၤန့ၣ် အိၣ်ဒီးသုးမုၢ်သံၣ်ဘိ ဒီးတၢ်သမံသမိး ဒီးတၢ်ပာ်အါထီၣ်သုးဂံၢ်ဘါအိၣ်ဝဲလီၤ. တၢ်သမံသမိးအဘၢၣ်စၢၤအံၤန့ၣ် ကမျၢၢ်လၢအနီၣ်သိၣ်လ့ၣ်လ့ၣ်လိၤလ့ၣ်ထီသ့ၣ်တဖၣ်စံးဝဲဒၣ် ခဲခဲအံၤဒုး တၢ်ဘၣ်ယိၣ်အါလၢတၢ်သမံသမိးအဂ့ၤဒ်အမ့ၢ်ဝဲဒၣ် BGF DKBA သုးမီၤစိရိၤသုးပာ်ဖှိၣ်ဂ့ၤသ့ၣ်တဖၣ်ဒုး တၢ်ဘၣ်ယိၣ်အါလီၤ. အဝဲသ့ၣ်န့ၣ် သမံသမိးတၢ်န့ၣ် ကွၢ်ဖဲဘၣ်သးမၤမၤ ဘၣ်သးဟံးဟံး ဘၣ်သးဖီၣ်ဖီၣ်န့ၣ် ဖီၣ်ဝဲသ့ပၢဝဲမၤဝဲဒ်န့ၣ်လီၤ. မ့မ့ၢ်လၢ KNA အဂ့ၤတခီဒုန့ၣ် သံကွၢ်တၢ်တဆံးတက့ၢ်ဒုးအိၣ်ဝဲလီၤ. သနာ်က့မ့မ့ၢ်လၢ KNLA ဒီး PDF အဂ့ၤတခီဒုန့ၣ် တၢ်ဘၣ်ယိၣ်တအိၣ်ဘၣ်. တၢ်ဘၣ်ထွဲမ့ၢ်တဘၣ်ဃးဒီးသုးမီၤစိရိၤဘၣ်ဒုး တၢ်ဘၣ်ယိၣ်တအိၣ်ဘၣ်. တၢ်ဘၣ်ထွဲမ့ၢ်ဘၣ်ဃးဒီးသုးမီၤစိရိၤတၢ်ဖိတၢ်လံၤမ့ၢ်အိၣ်ဒုး တၢ်သမံသမိးဒီးတၢ်ဖီၣ်ဝဲဒၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဝဲန့ၣ် ရှဲလီၤမ့ၢ်နီၤ. မ့မ့ၢ်လၢဖၣ်အၣ်ဝ့ၢ်ပူၤဒုး ဆၢကတီၢ်ခဲအံၤ BGF မီၢ်သိး ဒီးအဝဲသ့စီၤမ့ ဒီးကၠၤအ့အပှၤသ့ၣ်တဖၣ်ဒီး DKBA ပိာ်ပံၣ်အပှၤသ့ၣ်တဖၣ်ဒုး ဖီၣ်သမံသမိးတၢ်တကးဘၣ် ဖီၣ်ကမျၢၢ်အါထီၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးစဲးကွဲးကဒီးဝဲဒၣ်တၢ်ဂ့ၢ်ဒ်လဲၣ်, မ့မ့ၢ်လၢမၠၣ်ဝတံၤဟီၣ်ကဝီၤန့ၣ် ရွှေကုက္ကိုဝ့ၢ်ဟီၣ်ကဝီၤတဖၣ်ပူၤအီၤဒ်န့ၣ် သုးမီၤစိရိၤသုးတြိၤ 22 အပှၤလၢအနုာ်လီၤဟံးန့ၢ်တၢ်လီၢ်သ့ၣ်တဖၣ်န့ၣ် ဘၣ်တၢ်ဆီၣ်သနံးအီၤလၢ BGF ခွဲးထွဲ KNA အပှၤတဖၣ်အဃိ သုးမီၤစိရိၤသုးသ့ၣ်တဖၣ်ဘၣ်ဟးထီၣ်က့ၤ အိၣ်ဖှိၣ် က့ၤအိၣ်ဖှိၣ်ကဒါက့ၤဝဲဒၣ်ဖဲမၠၣ်ဝတံၤအဝ့ၢ်ပူၤန့ၣ်လီၤ. ဆၢကတီၢ်ခဲအံၤ ရွှေကုက္ကိုဟီၣ်ကဝီၤပူၤ BGF ခွဲးထွဲ KNA အပှၤတဖၣ်ဟံးအါထီၣ်ဝဲတၢ်ဘံၣ်တၢ်ဘၢန့ၣ်လီၤ. စးထီၣ်ဖဲလါ January 2 သီ 2025 နံၣ်န့ၣ် ရွှေကုက္ကိုဟီၣ်ကဝီၤပူၤ မီၤစိရိၤသုးပၢၤကီၢ်သ့ၣ်တဖၣ်လၢအအိၣ်ဖဲန့ၣ် က့ၤထုးကွံာ်အသးဒီးက့ၤအိၣ်က့ၤဝဲလၢ မၠၣ်ဝတံၤအဝ့ၢ်ပူၤန့ၣ်လီၤ. တၢ်ကစီၣ်ဟးထီၣ်လၢ BGF ခွဲးထွဲ တ့ဝ့ဒီးဆံၣ်သူးဟ့ၣ်လီၤတၢ်ကလုၢ်လၢ ပှၤလၢအခိးတၢ်ဘံၣ်တၢ်ဘၢဖဲ ရွှေကုက္ကိုဝ့ၢ်လၢအမ့ၢ်ဝဲ KNA အပှၤသ့ၣ်တဖၣ်အံၤန့ၣ် ဒီးကမျၢၢ်သ့ၣ်တဖၣ် မ်သုကပလီၢ်သုသးလၢ အိၣ်ကတီၤသးလၢဘၣ်ဃးတၢ်ပလီၢ်သးလၢဘၣ်ဃးဒုးယၤတၢ်ဟူးတၢ်ဂဲၤတဖၣ်န့ၣ်လီၤ. သုးမီၤစိရိၤတကပၤ ဘၣ်ဟးထီၣ်လၢရွှေကုက္ကိုဝ့ၢ်ပူၤဝံၤအလီၢ်ခံ ဒ်သိးကက့ၤနုာ်လီၤကန့ၢ်ကဒါက့ၤဝဲအဂီၢ် ရွှေကုက္ကိုဝ့ၢ်ပူၤန့ၣ် အဂီၢ်န့ၣ် ဆၢကတီၢ်ခဲအံၤ သုးမီၤစိရိၤသုးတြိၤ 44 တၢ်မၢ် 44 ဒီးသုးတြိၤ 22 တၢ်မၢ် 22 ဒီး BGF တၢ်နဲၣ် 4 တၢ်နဲၣ် 1 အပှၤပာ်ဖှိၣ်သးတဖၣ် ဟဲသုးဘူးထီၣ်ကဒါက့ၤအသး တုၤဝဲဒၣ်ဖဲမၠၣ်ဝတံၤဒီးရွှေကုက္ကိုအဘၢၣ်စၢၤ ကျဲမုၢ်ကိးဝဲဒၣ် ကျဲမုၢ်ဖီခိၣ်လၢကိးဝဲဒၣ်လၢ နဒံ လ့မၠဲၣ်နီၤ နဒံလ့မၠဲၣ် အတူၢ်ခိၣ်ထီၣ်ဖဲန့ၣ် စီလီၤအသးအိၣ်ဝဲဒၣ်န့ၣ်လီၤ. သုးမီၤစိရိၤ BGF ပာ်ဖှိၣ်တကပၤ ကစးထီၣ်တၢ်ဒုးဒီး BGF ခွဲထွက် KNA အဘၢၣ်စၢၤဖဲမၠၣ်ဝတံၣ်ဒီးစွ့ကိၣ်ကိၣ်ဟီၣ်ကဝီၤန့ၣ် ကမျၢၢ်တဖၣ်စံးဝဲမျးကယၤဖျါလီၤဂာ်ဒ်န့ၣ်အိၣ်ဝဲလီၤ. တကပၤတခီ သုးမီၤစိရိၤတကပၤစံးစ့ၢ်ကီးဝဲ BGF လၢအထုးဖးကွံာ်အသးဒီး ကိးလီၤက့ၤအသးလၢ KNA အံၤ လီၤဂာ်ဒ်သိးဒီး ကဒုးအိၣ်ထီၣ်တၢ်သဘံၣ်သဘုၣ်လၢပဝဲ ကီၢ်ပဒိၣ်သုးမီၤစိရိၤဒီးအဝဲသ့ၣ်အဘၢၣ်စၢၤအသိးန့ၣ် ကွဲဃီၤဝဲတၢ်သဘံၣ်သဘုၣ်အသိးန့ၣ် ပသ့ၣ်ညါဘၣ်န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. ဒီးတၢ်အိၣ်သးဒ်အံၤအဖီခိၣ်န့ၣ် လၢဟီၣ်ကဝီၤတၢ်လီၢ်ဖဲန့ၣ် ကရၢဖီၣ်စုကဝဲၤဒ်အမ့ၢ်ဝဲဒၣ် PC အပှၤသ့ၣ်တဖၣ် ခီဖျိလၢ BGF ခံဖု အတၢ်လီၤဖးအိၣ်ထီၣ်အံၤဒီး တၢ်ဂ့ၢ်ဝဲအဖီခိၣ် PC အပှၤတနီၤ ပိာ်ဝဲ BGF အခံအိၣ် တနီၤဒီးပိာ်ဝဲ KNA အခံအိၣ်အိၣ်ဒ်န့ၣ်န့ၣ်လီၤ. မ့မ့ၢ် PC ဒုး ယလၢငါလၢ်လီၤ တၢ်တခံဖုန့ၣ် ဟးစံၣ်ပိာ်အခံတကုၢ်လီၤမ့ၢ်နီၤ အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤ တၢ်အိၣ်သးတဖၣ်အံၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဘၣ်အိၣ်ခိးကွၢ်လၢတၢ်ဟူးတၢ်ဂဲၤအကံၢ်အစီ မ့ၢ်ဖျါထီၣ်မး တၢ်ဆၢတဲာ်အဆၢကဖျါထီၣ်လီၤန့ၣ် KNU KNLA ဒီးပှၤဃိထံထံရူၢ်ကီၢ်သဲး ပှၤဟံးတၢ်ကစီၣ်ဖိသ့ၣ်တဖၣ်စံးဝဲအသိးန့ၣ် ပသ့ၣ်ညါဘၣ်န့ၣ်လီၤ. အဝဲန့ၣ်ဘၣ်ကွၢ်လၢတၢ်အိၣ်သးကံၢ်စီ မ့ၢ်လီၤတံၢ်လီၤဆဲး မ့ၢ်ဖျါထီၣ်မး နဆၢတဲာ်အီၤသ့န့ၣ်လီၤ. အိၣ်ဒၣ်လၢခဲခဲဒ်ဝဲနီၤ တဲလၢအဝဲတၢ်ခးလံနီၤ တၢ်ခးယဲန့ၣ် တဲဝဲဒၣ် အတခးနီတကၠိၢ်အီၤဒီပုၢ်ဒီဝဲၢ်မ့ၢ်နီၤ အတၢ်အိၣ်သးခဲခဲန့ၣ် အဝဲနနာ်န့ၢ်တသ့နီတဖုဒံးဘၣ် မ့မ့ၢ်လၢအဝဲ BGF ဒီး BGF ခွဲထွက်ခံဖုအံၤမ့ၢ်နီၤ အဃိသတးဒီး အဝဲသ့ၣ်အတၢ်ဖံးတၢ်မၤန့ၣ် မၤတၢ်တၢ်ဝဲဆၢတဲာ်ဒၣ်ဝဲဒ်န့ၣ်လီၤမ့ၢ်နီၤ. တဲပၠးဒီပုၢ်ဒီဝဲၢ်ထဲန့ၣ်လီၤ တၢ်အိၣ်သးခဲမ့ၢ်နီၤ ပှၤတနီၤသံကွၢ်ယၤမ့ၢ်အခးလိာ်သးလံဧါ ဒုးလိာ်သးလံဧါနီၤ အတဒုးတခးနီတမံၤဒံးဘၣ် ဒီပုၢ်ဒီဝဲၢ်မ့ၢ်နီၤ ဘၣ်ကွၢ်ဒီးတၢ်အိၣ်သးဒီး အိၣ်ဒၣ်လၢကမၤဘံဘူဒိၣ်တၢ်လၢတၢ်ဘၢၣ်စၢၤ ဒီးကဒုးဝံဒီးတၢ်ဝံ ဒီးကဒုးဝံဒီးတၢ်ဝံအါထီၣ်လၢ ပဝဲကညီတၢ်ပၢၢ်ဆၢလၢအဟူးဂဲၤသ့ၣ်တဖၣ်လိၤလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲလၢသုးမီၤစိရိၤအသုးဖိသၢဂၤ ဟဲပာ်လီၤကဒီးတၢ်စုကဝဲၤလၢ အဝဲသုးက့လွံၢ် KNLA သုးရ့ၣ်ဃီၤစုတီၤဖီလာ်မ့ၢ်နီၤ လၢမဟါတီၤန့ၣ် ယဲၢ်ဂၤတဝီညါအံၤ ဟဲကဒီးဝဲဒၣ် သၢဂၤကဒီး တၢ်ဂ့ၢ်န့ၣ်ကွဲးလီၤဝဲဒ်အံၤမ့ၢ်နီၤ. သုးဖိသၢဂၤလၢသုးမီၤစိရိၤဟံးဆူၣ်တၢ်စိတၢ်ကမီၤထၢန့ၢ်ဆူၣ်သုးတဖၣ် ဟဲဟ့ၣ်လီၤအသးဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်ဃီၤ အိၣ်န့ၣ်လီၤ. တဲဝဲဒၣ် ဘၣ်တၢ်ကွဲးလီၤဝဲဒၣ်ဖဲလါ January 3 သီ 2026 အနံၤ လၢ KNU လီၢ်ခၢၣ်သးတၢ်ပာ်ဖျါန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ်လၢအမ့ၢ်ဝဲကီၢ်ဆၣ်လၢအမ့ၢ်ဝဲဒၣ်မူကီၢ်ဆၣ်အပူၤ သုးဖိသ့ၣ်တဖၣ်လၢသုးမီၤစိရိၤဟံးဆူၣ်တၢ်စိတၢ်ကမီၤထၢန့ၢ်ဆူၣ်သုးလၢအမ့ၢ်ဝဲ ခီၣ်ချ့သုးရ့ၣ် ခမရ 599 သုးဖိသၢဂၤလၢအမ့ၢ်ဝဲဒၣ်မ့ၢ်နီၤ အီၤလ့နဲၣ် ဒီးဘၣ်တၢ်ကိးအမံၤလၢ နဲၣ်ကၠံ အသးနံၣ်အိၣ် 20 ဒီးခံဂၤတဂၤန့ၣ် ဘၣ်တၢ်ကိးအမံၤလၢဖၠူအီၤ ဒီးတၢ်ကိးလိာ်ကွဲအမံၤလၢမဲလိ သးနံၣ်အိၣ် 26 နံၣ်, သၢဂၤတဂၤမ့ၢ်ဝဲစဲမ့ၣ်ကိၣ် 19 နံၣ် ဟဲနုာ်လီၤဟ့ၣ်လီၤအသးဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်နီၣ်ဂံၢ် 8 အအိၣ်ဖဲ 2026 နံၣ် လါ January 2 သီအနံၤန့ၣ်လီၤ. ဖဲမဟါကတနံၤန့ၣ် သုးမီၤစိရိၤသုးဖိလၢအဘၣ်တၢ်ထၢန့ၢ်ဆူၣ်သုးတဖၣ် ကပာ်လီၤတၢ်စုကဝဲၤဒီးဟဲနုာ်လီၤပာ်ဖှိၣ်သးဒီး တၢ်ပၢၢ်ဆၢကရူၢ်ကရၢလၢအအိၣ်ဘူးဒီးအဝဲသ့ၣ်တဖၣ်အဂီၢ်န့ၣ် KNU ကညီဒီကလုာ်စၢဖှိၣ်ကရၢ ဆီၣ်တခူထီၣ်ဝဲဒၣ်လီၤ. အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. ဒီးတၢ်ဂ့ၢ်န့ၣ် ကွဲးဝဲလၢပယီၤကျိာ်တစဲး အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ. ကွဲးဝဲဒၣ်ဒ်လဲၣ် တၢ်န့ၣ် ဒီပုၢ်ဒီဝဲၢ်လၢကနၣ်ကညီကျိာ်သ့ၣ်တဖၣ်ဒီး အဝဲတၢ်ဂ့ၢ်ကီလၢအဂီၢ်တအိၣ်လၢၤဘၣ် လၢပယီၤကျိာ်ဒ်န့ၣ်မ့ၢ်နီၤ. အဝဲဒီးယဖးမ့ၢ်တဘၣ်လီၤဘၣ်ဒီးဝံသးစူၤစ့ၢ်ကီး ကွဲးဝဲဒၣ်ဒ်အံၤမ့ၢ်နီၤ, ကရင်အမျိုးသားလွတ်မြောက်ရေးတပ်မတော် KNLA တပ်ရင်း 8 ထက်သို့ အာဏာသိမ်းအကြမ်းဖက်စစ်တပ်မှ အတင်းအဓမ္မစစ်မှုထမ်းစေခိုင်းခံရသူသုံးဦး ဘက်ပြောင်းခိုလှုံ မ့ၢ်နီၤ. ဇန်နဝါရီလ 3 ရက် 2026 ခုနှစ် KNU ဗဟိုထုတ်ပြန်ချက် KNU ကရင်အမျိုးသားအစည်းအရုံး ကောသူလေးအုပ်ချုပ်နယ်မြေ ချၢၣ်လွံၢ်ထူၣ်ခရိုင် မူမြို့နယ် ကရင်အမျိုးသားလွတ်မြောက်ရေးတပ်မတော် KNLA တပ်ရင်း 8 သို့ 2026 ခုနှစ် ဇန်နဝါရီလ 2 ရက်နေ့တွင် အာဏာသိမ်းအကြမ်းဖက်စစ်တပ် ခမရ 596 တပ်ရင်းမှ မိမိဆန္ဒမပါဘဲ အတင်းအဓမ္မစစ်မှုထမ်းစေခိုင်းခြင်းခံရသော တပ်သားများဖြစ်သည့် အောင်လင်းနိုင် ခ နိုင်ကြီး 20 နှစ်၊ ဖြိုးအောင် ခ မဲလုံး 26 နှစ် နှင့် စန်းမင်းကို 19 နှစ်တို့ကို သုံးဦးမှာ လက်နက်ချအလင်းဝင် ဘက်ပြောင်းခိုလှုံခဲ့ကြပါသည်။ အာဏာသိမ်းအကြမ်းဖက်စစ်တပ်များ အတင်းအဓမ္မစစ်မှုထမ်းစေခိုင်းခံရသူအနေဖြင့် မိမိတို့အနေ နီးစပ်ရာတော်လှန်ရေးတပ်ဖွဲ့များထံသို့ ဆက်သွယ်တာက အလင်းဝင် ဘက်ပြောင်းခိုလှုံကြပါရန် မိမိတို့ KNU ကရင်အမျိုးသားအစည်းအရုံးမှ တိုက်တွန်းနှိုးဆော်လိုက်ပါသည်။ တိုက်တွန်းနှိုးဆော်လိုက်ပါသည်။ ကွဲးဒ်န့ၣ်လီၤ. တၢ်ဂ့ၢ်တၢ်ကျိၤဒီးအဂုၤအဂၤလီၤတံၢ်လီၤဆဲးဒုးတအိၣ် လၢအဂုၤအဂၤလီၤ အဝဲပကတဲယၤလဲၣ် အဂုၤအဂၤလီၤတိၢ်လီၤဆီဒုတအိၣ်နီတမံၤဘၣ်မး ဒီပုၢ်ဒီဝဲၢ်မးနီၤ. အဲၣ်ဒိးတဲပၠးဒီပုၢ်ဒီဝဲၢ်ထဲန့ၣ်လီၤ. တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်နီၤ မ့ၢ်ကွၢ်လၢဟီၣ်ခိၣ်တၢ်ကစီၣ်အဂၤဒုးအိၣ်ကလုာ်ကလုာ်ဒီပုၢ်ဒီဝဲၢ် မ့ၢ်တၢ်မၤတရီတပါ တၢ်မၤသံယၤ တၢ်မိၢ်ဝဲဒုး တဲတလၢာ်လၢၤဘၣ်တနံၤဒီးတနံၤ. သနာ်က့ဒီးတၢ်အိၣ်သးခဲခဲလၢပကညီဖိအကျါသ့ၣ်တဖၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါအဂီၢ်န့ၣ် တဲပၠးဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကဘၣ်သုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤလီၤ. ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲးတက့ၢ်. တၢ်ဘျုး.